တၢ်တဲဝဲဒၣ်တဘျီ စီၤပၤဒီမါဝၤ ဒီမါဝၤအိၣ်ဝဲဒၣ်ခံဂၤန့ၣ်လီၤ. ဒီးစီၤပၤဒီမါဝၤခံဂၤအံၤန့ၣ်န့ၣ် တယံာ်တမီၢ်လၢၤဘၣ်ဒီး အမါန့ၣ်ဒၢထီၣ် ဒီးဆံးစၢ်န့ၢ်ဝဲဒၣ်အဖိခွါဖိတဂၤန့ၣ်လီၤ. ဒီးဖဲန့ၣ်န့ၣ်စီၤပၤန့ၣ် တုၤမ့ၢ်ထံၣ်ဘၣ်ဝဲဒၣ်အဖိခွါန့ၣ်ဒီး သူၣ်ခုသးခု, ဒီးတဲဝဲအမါ, ယဖိတဂၤအံၤန့ၣ်န့ၣ် ခါဆူမဲာ်ညါ ကဘၣ်မ့ၢ်ပှၤတဂၤလၢ ပၢထံအီၣ်ကီၢ်, ဒီးပၢခူဝ့ၢ်ဧိၤ, ဒီးကဲစီၤပၤလၢယလီၢ်န့ၣ်လီၤ. ဒီးတချုးလၢအဝဲကဲထီၣ်ဒံးစီၤပၤဖိဒံးဘၣ်ဒီး, ယအဲၣ်ဒိးမၢအအိၣ်စီၤစုၤယံၤဒီးယၤ, ဒီးယကလဲၤပာ်အီၤလၢတၢ်လီၢ် လၢသ့ၣ်ခိၣ်ပှၢ်လၢ်ကျါ, ဒီးအဝဲကဃုသ့ၣ်ညါဝဲဒၣ်တၢ်, ဒီးကမ့ၢ်ပှၤတဂၤလၢအိၣ်မူ အိၣ်တီအိၣ်လိၤအိၣ်စီအိၣ်ဆှံ လၢအတၢ်အိၣ်မူပူၤန့ၣ်လီၤ. ဒီးအမါတဲအီၤဒီး, ပဖိဆံးဆံးဖိဒီး နကလဲၤပာ်အီၤလၢပှၢ်ပူၤ, တမ့ၢ်တၢ်လၢအညီဘၣ်န့ၣ်လီၤ. ဒီးစီၤပၤတဲဝဲအမါ, ဒ်ယရဲၣ်ကျဲၤသဲကတီၢ်အသိးန့ၣ်, နဘၣ်လူၤပိာ်ထွဲယတၢ်တိာ်ပာ်ယတၢ်မုၢ်လၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤန့ၣ်ကိးထီၣ်ဝဲဒၣ် အပျဲၢ်ဖိပျဲၢ်လံၤသ့ၣ်တဖၣ်ဒီး မၤတၢ်လဲၤတ့ထီၣ်န့ၢ်ဝဲအဖိခွါ အတၢ်လီၢ် လၢပသ့ၣ်ခိၣ်ပှၢ်ယိာ်ပူၤအကျါ, ဒီးသူၣ်လီၤန့ၢ်ဝဲဒၣ်တၢ်သိၣ်တၢ်သီဒ်သိး အဖိခွါကအီၣ်ကအီဝဲဒၣ်အဂီၢ်န့ၣ်လီၤ. ဒီးအခါဘၣ်ဒီး စီၤပၤပျဲၢ်သ့ၣ်တဖၣ်လဲၤတ့ထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲဖးဒိၣ်ဖးတံၢ်လၢပသ့ၣ်ခိၣ်ပှၢ်လၢ်ကျါ, ဒီးလဲၤပာ်ဝဲဒၣ် စီၤပၤဖိဖဲန့ၣ်န့ၣ်လီၤ. ဒီးစီၤပၤဖိန့ၣ်ဒိၣ်ထီၣ်န့ၣ် တမ့ၢ်လၢ အီၣ်ဘၣ်မ့ၤအီဘၣ်ထံဘၣ်, ဒီးအဝဲအီၣ်ဒၣ်တၢ်သိၣ်တၢ်သီ ဒီးမူဝဲဒၣ်န့ၣ်လီၤ. ဒီးတုၤမ့ၢ်အဝဲဒိၣ်ထီၣ်လၢပှၢ်လၢ်ကျါအိၣ်ထဲတဂၤဒီး အဝဲဖိသၣ်ခွါဖိထီၣ်ဒီး အဝဲမၤဝဲဒၣ်ဒီးအဃၢ်ဖိတဖျၢၣ်, အဝဲမုၢ်ဝါထီၣ်ဒီး ပာ်မျၢ်ပျၢ်နါဝံၤဒီး အဝဲလဲၤဃိာ်ဝဲတၢ်သိၣ်တၢ်သီသ့ၣ်တဖၣ်, ဒီးဟဲက့ၤအီၣ်ဝဲဒၣ်, ဒီးအိၣ်ဆူၣ်ဝဲဒၣ်ဖဲန့ၣ်တနံၤဘၣ်တနံၤ, တသီဘၣ်တသီ, တုၤလၢအဖိသၣ်ခွါဒိၣ်တုာ်ခိၣ်ပှဲၤတစုန့ၣ်လီၤ. ဘၣ်တနံၤန့ၣ်န့ၣ် အဝဲဂဲၤထၢၣ်ဒီး ပျၢ်မဲာ်ပျၢ်နါဝံၤဒီး စီဒီးဝဲအဃၢ်ဒီး လဲၤဃုအီၣ်ဝဲဒၣ်တၢ်အီၣ်တၢ်အီ လၢတၢ်သိၣ်တၢ်သီ လၢအီၣ်ဝဲဝံသ့ၣ်တဖၣ်န့ၣ်လီၤ. ဒီးဖဲတၢ်တနံၤဝဲန့ၣ်န့ၣ် ပယိၤမုၣ်ပိာ်မုၣ်တဘိန့ၣ် အဝဲဟဲထီၣ်ဝဲဒၣ်လၢကူသိခွ့ဒီး ပျိာ်လဲလီၤအသးလၢပှၤကညီ လၢပိာ်မုၣ်ဖိဃ့လၤလၤတဂၤန့ၣ်လီၤ. ဒီးအဝဲပျိာ်လဲလီၤအသးဒီးဟဲထီၣ်ဝဲဒၣ်လၢထံကျါဒီး အဝဲကဲထီၣ်ဝဲဒၣ်ပှၤကညီတဂၤအဃိသတးန့ၣ်န့ၣ် အဝဲဟဲလၢပှၢ်လၢ်ကျါဒီး လဲၤဟဲထံၣ်ဝဲဒၣ်စီၤပၤဖိအဟံၣ်န့ၣ်လီၤ. လၢအပၢ်မၢပှၤတ့ဃာ်န့ၢ်အီၤ, ဒီးအဝဲန့ၣ်ဟဲနုာ်လီၤကွၢ်တၢ်လၢ စီၤပၤဖိအလီၢ်အကျဲဒီးဘၣ်လၢ စီၤပၤဖိန့ၣ်တအိၣ်လၢအဒၢးပူၤဘၣ်န့ၣ်လီၤ. ဒီးအဝဲ ပယိၤမုၣ်ဖိန့ၣ်ထံၣ်ဝဲဒၣ်လၢ စီၤပၤဖိန့ၣ်မံအလီၢ်အကျဲန့ၣ် တချံးထီၣ်ဝဲဘၣ်ဒီးအဝဲချံးထီၣ်ဝဲဒၣ်, ဒီးမၤကဆှဲကဆှီဝဲဒၣ်, ဒီးလီမုၢ်လီခီသ့ၣ်တဖၣ်သ့ပျီဝဲဒၣ်ဒီး ပာ်ဝဲတခါလၢအလီၢ်တခါလၢအလီၢ်န့ၣ်လီၤ. ဒီးတချုးလၢစီၤပၤဖိဟဲက့ၤဒံးဘၣ်န့ၣ် အဝဲကရီက့ၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်စီၤပၤဖိန့ၣ် လဲၤဒဲအီၣ်တၢ်သိၣ်တၢ်သီဝံၤဒီး အဝဲဟဲက့ၤကွၢ်ဝဲဒၣ်အလီၢ်မံလီၢ်ကျဲသ့ၣ်တဖၣ် ဘၣ်တၢ်ချံးထီၣ်အီၤ, ဒီးအလီမုၢ်လီခီသ့ၣ်တဖၣ်ဘၣ်တၢ်သ့ကဆှီ တခါလၢအလီၢ်တခါလၢာ်ဒီး အဝဲဃုကွၢ်ဝဲဒၣ် တထံၣ်ပှၤကညီနီတဂၤဘၣ်နီၤ. ဒီးအဝဲဆိကမိၣ်ထီၣ်ဝဲဒၣ် ယဟဲအိၣ်လၢပှၢ်လၢ်ကျါဝဲအံၤ ထဲတဂၤန့ၣ်လီၤနီၤ. မ့ၢ်မတၤအိၣ်လၢ ဟဲမၤန့ၢ်ယတၢ်တဂၤလဲၣ်နီၤ. ဒီးအဝဲဆိကမိၣ်ဝဲတဘၣ်ဒီး အဝဲဆိကမိၣ်ဆိကမိၣ်ဒီး မံဘၣ်ဝဲသး, ဒီးလၢခံတနံၤန့ၣ် အဝဲပၢၢ်ထီၣ်ဒီး ပျၢ်မဲာ်ပျၢ်နါဒီး အဝဲစိာ်ဒီးဝဲအဃၣ်ဖိဒီး အဝဲလဲၤဃုအီၣ်ဝဲဒၣ် တၢ်သိၣ်တၢ်သီလၢအီၣ်ဝဲဝံသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် ပယိၤမုၣ်န့ၣ် နာ်က့ လၢခံတနံၤန့ၣ် အဝဲဟဲကဒီး, ဒီးဟဲနုာ်လီၤဝဲဒၢးပူၤဒီး ထံၣ်ဝဲဒၣ်လၢစီၤပၤဖိန့ၣ် တချံးထီၣ်ကဒီးအလီၢ်အကျဲဘၣ်ဒီး အဝဲချံးထီၣ်ဝဲဒီး အဝဲတဲတ့ၢ်ဃာ်ဝဲဒၣ်, နမ့မ့ၢ်စီၤပၤဖိလၢအမ့ၢ်တီအတီအလိၤအစီအဆှံဒီး နမံန့ၣ် နမံပၢၢ်ထီၣ်န့ၢ်နလီၢ်နကျဲန့ၣ် နကဘၣ်ချံးထီၣ်ဝဲဒၣ်န့ၣ်လီၤ. ဒီးနကဘၣ်အိၣ်တၢ်ကစဲကစီန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲချံထီၣ်ဝဲဒၣ်ဝံၤဒီး တဲကတိၤတၢ်ကန့ၣ်ဝံၤဒီး အဝဲသ့ဃၢၤလၢမုၢ်လီၤခီဒီး အဝဲတချုးလၢစီၤပၤဟဲက့ၤဒီး အဝဲက့ၤကဒါစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤဖိန့ၣ်ဟဲက့ၤကဒီး ဒီးထံၣ်ဝဲဒၣ်လၢအလီၢ်ကျဲဘၣ်တၢ်ချံထီၣ် ဒီး လၢမုၢ်လီၤခီသ့ၣ်တဖၣ်ဘၣ်တၢ်မၤကစဲကစီ ပာ်လၢအလီၢ်, ဒီးဖဲန့ၣ်န့ၣ်န့ၣ် အဝဲဆိကမိၣ်ထီၣ်ကဒီးဝဲဒၣ် မ့ၢ်မတၤအိၣ်လၢ ဟဲမၤန့ၢ်တၢ်တဂၤလဲၣ်. ဒီးဆိကမိၣ်ဝဲတဘၣ်ဒီး အဝဲမံနီၤဒီးဆိကမိၣ်ထီၣ်ဝဲဒၣ်ဒီး အဝဲမံဘၣ်ဝဲအသးကပုာ်လုာ်န့ၣ်လီၤ. ဒီးလၢခံတနံၤဒီးစီၤပၤဖိနာ်က့ အဝဲပျၢ်မဲာ်ပျၢ်နါဝံၤဒီး အဝဲဟံးထီၣ်ဝဲအဃၣ်ဖိဒီး အဝဲလဲၤဃုအီၣ်ကဒီးတၢ်သိၣ်တၢ်သီလၢ အီၣ်ဝဲဝံၣ်သ့ၣ်တဖၣ်, ဒီးအဝဲလဲၤဝဲဒၣ်လၢအကရၢၢ်ပူၤ, ဒီးဖဲန့ၣ်န့ၣ် ပယိၤမုၣ်န့ၣ် အဝဲဟဲကဒီး ဟဲဒီးမၤကစဲကစီဝဲဒၣ်ဒီးထံၣ်ဝဲဒၣ်လၢ စီၤပၤဖိန့ၣ်တချံထီၣ်အလီၢ်ကျဲဘၣ်ဒီး အဝဲတဲထီၣ်ဝဲဒၣ်လၢစီၤပၤဖိဝဲအံၤ မံန့ၣ်တပၢၢ်ထီၣ်န့ၣ်တချံထီၣ်အလီၢ်ကျဲန့ၣ် တမ့ၢ်ဒ်စီၤပၤဖိလၢ အဝဲပၢထံအီၣ်ကီၢ်သ့ဒံးဘၣ်န့ၣ်လီၤ. ဒီးဖဲန့ၣ်အဝဲချံထီၣ်ဝဲလီၢ်ကျဲဒီး မၤကစဲကစီဝဲဒီး အဝဲသ့ဃၢၤလၢမုၢ်လီၤခီပာ်ဝဲလၢအလီၢ်ဒီး ခွဲသူၣ်ခွဲဖျီထီၣ်အခါန့ၣ်န့ၣ် စီၤပၤဖိန့ၣ် ဟဲက့ၤဝဲဒၣ်ဒီး လၢကရၢၢ်ပူၤဒီးထံၣ်ကွၢ်စိဝဲဒၣ်လၢ အဒၢးပူၤန့ၣ် ပှၤအိၣ်ဝဲဒၣ်တဂၤန့ၣ်လီၤ. ဒီးအဝဲဟဲက့ၤဆီကွၢ်ဝဲဒၣ်ဒီး ဟဲက့ၤဝဲဒၣ်ကယီကယီဒီး ဟဲက့ၤတုၤလၢဟံၣ်ပူၤဒီး အဝဲထံၣ်ဝဲဒၣ်လၢပယိၤမုၣ်ဒီး ပယိၤမုၣ်န့ၣ်သးကက့ၤစံၣ်ဒီး အဝဲစံၣ်ဝဲတပူၤဘၣ်အဃိသတးန့ၣ် စီၤပၤဖိန့ၣ် ကွၢ်ကီးပယိၤမုၣ်ဝဲမဲာ်သၣ်ဒီး ကွၢ်ဝဲဒၣ်အတၢ်လီၤအဲၣ်ဒိးမး, ဒီးပယိၤမုၣ်ဖိနာ်က့ထံၣ်ဘၣ်စီၤပၤဖိန့ၣ် တဘျီဃီန့ၣ် အသးပူၤန့ၣ်ပှဲၤဒီးတၢ်အဲၣ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိတဲ နဟဲမၤမတၤလဲၣ် လၢယဒၢး, တၢ်လီၢ်ဝဲန့ၣ် ယအိၣ်ထဲတဂၤန့ၣ်လီၤ. မတၤတဂၤမးတအိၣ်ဘၣ်န့ၣ်လီၤ. နၤန့ၣ်နမ့ၢ်ပှၤဖဲလဲၣ်ဖိလဲၣ်, နအိၣ်ဟဲဖဲလဲၣ်. ဒီးပယိၤမုၣ်ဖိန့ၣ်တဲဝဲဒၣ်, ယမ့ၢ်ပှၤခိခိၣ်ဖီလာ်ကျါဒ်သိးနၤတဂၤစ့ၢ်ကီးန့ၣ်လီၤ. ယအိၣ်ယဆိးအလီၢ်, တၢ်လီၢ်တၢ်ကျဲတအိၣ်ဘၣ်အဃိသတးန့ၣ် ယဟးဃုတၢ်လီၢ်တၢ်ကျဲဒီး ယဟဲထံၣ်ဝဲဒၣ်လၢနဒၢးပူၤဒီး ယဟဲဝဲဒၣ်န့ၣ်လီၤ. ဒီးယထံၣ်ဝဲဒၣ်လၢနတမၤကစဲကစီ နလီၢ်နကျဲ, နချံထီၣ်နလီၢ်နကျဲ, ဒီးနလီၢ်မုၢ်လီၢ်ခီသ့ၣ်တဖၣ် ပှၤအိၣ်ပှၤတအိၣ်မၤန့ၢ်နၤနီတဂၤဘၣ်အဃိသတးန့ၣ် ယဟဲဒီးမၤန့ၢ်နၤန့ၣ်လီၤ. ဒီးစီၤပၤဖိန့ၣ်တဲအီၤ, မ့ၢ်ကန့ၣ်န့ၣ် နအိၣ်လၢပှၢ်လၢ်ကျါန့ၣ် နဟံၣ်နဃီတအိၣ်ဧါ. ဒီးဖဲန့ၣ်ပယိၤမုၣ်ဖိန့ၣ်တဲအီၤ, ယဟံၣ်ယဃီတအိၣ်ဘၣ်. ဒီးမ့ၢ်ကန့ၣ်စီၤပၤဖိန့ၣ်တဲအီၤ, နဟဲအိၣ်ဒီးယၤတသ့ဧါ. ဒီးပယိၤမုၣ်ဖိန့ၣ်မ့ၢ်လၢအဲၣ်ဘၣ်ဝဲဒၣ် စီၤပၤဖိဝဲန့ၣ်လီၤ. တဲဝဲဒၣ် နတူၢ်လိာ်ယၤလၢနဒၢးကစီဒီဧါ. ဒီးစီၤပၤဖိတဲဝဲဒၣ် ယတူၢ်လိာ်နၤလီၤ. ယလီၢ်ယကျဲ ယတၢ်အိၣ်တၢ်ဆိးလီၢ်န့ၣ် နဟဲမၤကဆှီန့ၢ်ယၤ, ဒီးနဟဲရဲၣ်ကျဲၤသဲကတီၤန့ၢ်ယၤန့ၣ် တၢ်ဘျုးဖးဒိၣ်လီၤ. စီၤပၤဖိတဲအီၤ ကန့ၣ်, ဒီးပယိၤမုၣ်ဖိန့ၣ်တဲဝဲဒၣ်, မ့ၢ်လၢယဟံၣ်ယဃီတအိၣ်ဘၣ်အဃိသတးန့ၣ် ယဟဲအိၣ်ဒီးနၤ နမ့ၢ်အဲၣ်သၢဖျၢၣ်ဒီး ယကအိၣ်ဒီးနၤန့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်ခံဂၤ ဘၣ်မဲာ်ဘၣ်နါလိာ်သးဒီး အဝဲသ့ၣ်အဲၣ်လိာ်အသးဒီးကဲထီၣ်ဝဲဒၣ် နီၢ်ဒီမါဝၤခံဂၤစ့ၢ်ကီးန့ၣ်လီၤ. ဒီးတယံာ်တမီၢ်လၢၤဘၣ်ဒီး ပယိၤမုၣ်ဖိန့ၣ် အဝဲဒၢထီၣ်ဝဲဒၣ်ဒီး အိၣ်ဝဲဒၣ်ဒီးအဖိခွါဖိတဂၤန့ၣ်လီၤ. ဒီးအဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် အိၣ်မုာ်ဆိးပၢၤဝဲဒၣ်ဖဲပှၢ်ပူၤဝဲန့ၣ် ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးသ့ၣ်တဖၣ်န့ၣ်လီၤ. ဒီးဘၣ်တနံၤနံၤန့ၣ် စီၤပၤန့ၣ် အိၣ်ဒီးသ့ၣ်နီၣ်ထီၣ်ဝဲဒၣ်အဖိခွါ, ဒီးမၢဝဲဒၣ်အပျဲၢ်သ့ၣ်တဖၣ် လဲၤကိးက့ၤဝဲဒၣ်အဖိခွါလၢကဟဲက့ၤပၢထံအီၣ်ကီၢ်, ကဟဲက့ၤပၢဆှၢက့ၤနီသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် အပျဲၢ်သ့ၣ်တဖၣ်န့ၣ် ဟဲဝဲဒီးဟဲဃုကွၢ်ဝဲဒၣ် စီၤပၤဖိလၢပှၢ်လၢ်ကျါ, ဒီးတုၤမ့ၢ်အဝဲဟဲတုၤဒီးထံၣ်ဘၣ်ဝဲဒၣ်လၢ စီၤပၤဖိန့ၣ်အိၣ်ဒီးအမါ, အိၣ်ဒီးလၢအဖိလံအဃိသတးန့ၣ်ဒီး တဲဘၣ်ဝဲဒၣ်စီၤပၤဖိ, နပၢ်မၢလီၤပှၤလၢမ့ၢ်ပဟဲကိးက့ၤနၤလီၤ. ခဲအံၤနအိၣ်ဒီးနဟံၣ်နဃီသ့ၣ်တဖၣ်န့ၣ်လီၤ. မ့ၢ်နကက့ၤပိာ်ပခံဧါနီၤ. ဒီးဖဲန့ၣ်န့ၣ် စီၤပၤဖိန့ၣ်တဲအီၤ, အိၣ်ခိးလၢခံတဘျီ ဟဲကွၢ်လၢယအိၣ်ဒီးယကဟ့ၣ်သုတၢ်စံးဆၢန့ၣ်လီၤ. ဒီးဖဲန့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ် က့ၤတဲဘၣ်စီၤပၤလၢ နဖိခွါန့ၣ်အိၣ်ဒီးအဖိဒီးအမါလံန့ၣ်လီၤ. ဒီးဖဲန့ၣ်စီၤပၤန့ၣ် ယဖိခွါအိၣ်ဒီးအဖိဒီးအမါလံမး, အဃိသတးန့ၣ်န့ၣ် ယတလိၣ်ပာ်အဲၣ်တီန့ၢ်အီၤ, ဒီးအဲၣ်န့ၢ်စ့ၢ်ကီးလၢပှၤဂၤလၢမးလဲၣ်. ဒီးတဲပျးဝဲဒၣ်အပျဲၢ်သ့ၣ်တဖၣ်, သုကလဲၤကိးက့ၤဝဲဒၣ်ယဖိခွါ, ဒီးအဖိဒီးအမါ, ဒီးဟဲက့ၤအိၣ်လၢ နီၢ်ပူၤဒီးပၢဆှၢ, ဒီးကွၢ်ထွဲမၤလိက့ၤကဒါက့ၤ တၢ်လၢနီၢ်ပူၤဒီး, မုၢ်တနံၤန့ၣ် အဝဲကဘၣ်မ့ၢ်ပှၤတဂၤလၢ ပၢဆှၢ ဒီးထံကီၢ်သ့ၣ်တဖၣ်, ဒီးပၢဆှၢက့ၤအနုာ်စီၤန့ၣ်လီၤ. ဒီးစီၤပၤဟ့ၣ်လီၤတၢ်ကလုၢ်လၢ ကလဲၤကိးက့ၤဝဲဒၣ်အဖိခွါဒီးအဖိဒီးအမါသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤန့ၣ် အပျဲၢ်သ့ၣ်တဖၣ်န့ၣ်န့ၣ် ဟဲဝဲဒၣ်န့ၣ်လီၤ. ဒီးတုၤမ့ၢ်လၢအဝဲဟဲဝဲဒၣ်ဒီး ဟဲတုၤဝဲဒၣ်လၢစီၤပၤဖိအကရၢၢ်ဒီး လၢသ့ၣ်ဖးဒိၣ်တကိးခီၣ်ထံးန့ၣ် ထံၣ်ဝဲဒၣ်လၢအိၣ်ဒီးပယိၤတဘိန့ၣ်လီၤ. ဒီးဖဲန့ၣ်ဒီးအဝဲသ့ၣ် စီၤပၤပျဲၢ်ခံဂၤန့ၣ်န့ၣ် အဝဲသ့ၣ်ထံၣ်ထီၣ်ဝဲဒၣ်ပယိၤဒီး ပျံၤတၢ်ဖုးတၢ်ဒီးကက့ၤစံၣ်ဝဲဒၣ်န့ၣ်လီၤ. ဒီးဖဲန့ၣ်ပယိၤမ့ၢ်န့ၣ် အဝဲလိထီၣ်အသးလၢ ပှၤကညီချ့ချ့ဒီး အဝဲကိးဆူဝဲဒၣ်ပှၤခံဂၤန့ၣ် ဟဲဟ့ၣ်က့ၤထံတဂ့ၤ, သုတလိၣ်ပျံၤတၢ်ဘၣ်. အဝဲယကတဲပျးသုလၢတၢ်မ့ၢ်တၢ်တီ, ဒီးဟ့ၣ်စ့ၢ်ကီးယၤတၢ်အၢၣ်လီၤလၢ သုတဘၣ်တဲလၢယကဲပယိၤမုၣ်တဂ့ၤန့ၣ်လီၤ. ဒီးဖဲန့ၣ်န့ၣ် စီၤပၤပျဲၢ်ခံဂၤကွၢ်လီၤအလီၢ်ခံဒီး ထံၣ်ဝဲဒၣ်လၢ စီၤပၤအမါန့ၣ် စီၤပၤဖိအမါန့ၣ် တဲတၢ်ဒီးအီၤန့ၣ်လီၤ. ဒီးအဝဲဟဲကဒါက့ၤဒီး ပယိၤမုၣ်ဖိန့ၣ်တဲအီၤ ပျံၤယၤတဂ့ၤ, ယကတဲပျးသုတၢ်မ့ၢ်တၢ်တီန့ၣ်လီၤ. ဒီးစီၤပၤပျဲၢ်ခံဂၤန့ၣ်တဲဒီး မုၢ်က ပထံၣ်လၢပယိၤတဘိဒီး ပပျံၤတၢ်ဒီးပက့ၤစံၣ်န့ၣ်လီၤ. ဒီးပယိၤမုၣ်န့ၣ်တဲဝဲအီၤလၢ ယၤလီၤ, အဝဲ ယကဲပယိၤန့ၣ်လီၤ. မ့ၢ်လၢသုဟဲထံၣ်ချုးယၤအဃိသတးန့ၣ် ယကတဲပျးသုတၢ်မ့ၢ်တၢ်တီန့ၣ်လီၤ. ဒီး သုကကွၢ်ဆိကမိၣ် ဒီးတဘၣ်သုက့ၤတဲပျး စီၤပၤဖိအပၢ်လၢ ယကဲအမါလၢကဲပယိၤမုၣ်တဂ့ၤန့ၣ်လီၤ. ဟ့ၣ်ယၤတၢ်အၢၣ်လီၤန့ၣ်လီၤ. ဒီးစီၤပၤအပျဲၢ်သ့ၣ်တဖၣ်နာ်က့ တဲလၢပကဟ့ၣ်နၤတၢ်အၢၣ်လီၤ ပတက့ၤတဲဘၣ်န့ၣ်လီၤ. မ့ၢ်လၢသုမ့ၢ်တဲဒီး ယပၢ် ယမံၤပှၢ်န့ၣ်ကသးဟ့ယၤ ဒီးကသးထီၣ်ယၤဒီးတအဲၣ်န့ၢ်စ့ၢ်ယၤဒီးအဖိလၢၤဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ် တဲဝဲဒၣ် နကလဲၤအိၣ်ဒီးပှၤလၢဝ့ၢ်ပူၤဧါ, စီၤပၤမၢလီၤပှၤလၢပဟဲကိးက့ၤအဖိခွါန့ၣ်လီၤ. ဒီးဖဲန့ၣ်န့ၣ်န့ၣ် ပယိၤမုၣ်န့ၣ်တဲအီၤလၢ ယက့ၤပိာ်သုခံတသ့ဘၣ်န့ၣ်လီၤ. ယမ့ၢ်ဒၣ်ပယိၤအဃိသတးန့ၣ် ယမ့ၢ်လဲၤအိၣ်လၢခိပူၤဝ့ၢ်ပူၤန့ၣ် ယတဘူးဒီးထံဒီးနိလၢပီၣ်လဲၣ်ဘၣ်အဃိသတးန့ၣ် ယလဲၤပိာ်သုခံတသ့ဘၣ်န့ၣ်လီၤ. ဒီးမုၢ်ဆါန့ၣ်န့ၣ် နလဲၤပိာ်တသ့ဘၣ်ဒီး ပကဘၣ်မၤဒ်လဲၣ်. နာ်က့ ယကပျၢ်လီၤယဖိခွါ ဒီးအပၢ်လၢက့ၤအိၣ်ဂ့ၤကဒါလၢဝ့ၢ်ပူၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢတတဲဘၣ်အဃိသတးန့ၣ် အဝဲက့ၤဒီးဒုးသ့ၣ်ညါဝဲဒၣ်အပၢ်န့ၣ်လီၤ. ဒီးဖဲန့ၣ်န့ၣ်တဲပျးဝဲဒၣ်လၢ ပကလဲၤကိးက့ၤနဖိခွါ, ဘၣ်ဆၣ်သနာ်က့အမါန့ၣ် တအဲၣ်ဒိးဟဲပိာ်ဝဲအဝၤခံဘၣ်န့ၣ်လီၤ. ဒီးစီၤပၤန့ၣ်သံကွၢ်ဝဲဒၣ် ဘၣ်မနုၤတဟဲပိာ်ဝဲခံလဲၣ်. ဒီးတဲပျးဝဲဒၣ်လၢ တၢ်ပိာ်မုၣ်ဝဲန့ၣ်တမ့ၢ် ပှၤကညီလၢ ဒ်သိးပှၤဘၣ်နီၤ, အဝဲအိၣ်လၢသုးခိၣ်ပှၢ်လၢ်ကျါအဃိသတးန့ၣ် အဝဲတဲဝဲဟဲဝဲတသ့ဘၣ်န့ၣ်လီၤ. ဒီးစီၤပၤဖဲန့ၣ်န့ၣ် တသံကွၢ်တၢ်အါအါဘၣ်ဒီး တဲဝဲဒၣ် မ့ၢ်ဒ်န့ၣ် လဲၤကိးက့ၤန့ၢ်ယလံၤခွါဖိဒီး ယဖိခွါန့ၣ်တက့ၢ်. ဒီးဖဲန့ၣ်န့ၣ်န့ၣ် စီၤပၤပျဲၢ်သ့ၣ်တဖၣ်န့ၣ် ဟဲကဒီးန့ၣ်လီၤ. ဖဲန့ၣ်ပယိၤမုၣ်ဖိန့ၣ် ကွၢ်လီၤဝဲဒၣ်အဖိဒီး သးကညီၤဝဲဒၣ်ဒီးအဝဲဟီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲ အဖိခွါန့ၣ်တဲ မိၢ်နဟီၣ်ဘၣ်မတၤလဲၣ်, တဘၣ်တၢ်နီတမံၤဘၣ်နီၤ. အဝဲ နပၢ်ဒီးနၤန့ၣ် သုကဘၣ်က့ၤအိၣ်လၢဝ့ၢ်ပူၤန့ၣ်လီၤ. ယဲဒၣ် ယလဲၤပိာ်သုခံတသ့ဘၣ်န့ၣ်လီၤ. ဒီးအဖိခွါတဲဝဲဒၣ် နလဲၤပိာ်ပခံတသ့ဘၣ်ဘၣ်မတၤလဲၣ်. ဒီးအမိၢ်န့ၣ်တဲအီၤ တဘၣ်တၢ်နီတမံၤဘၣ်န့ၣ်လီၤ. မုၢ်တနံၤန့ၣ် ပကထံၣ်လီၤဘၣ်က့ၤပသးန့ၣ်လီၤ. ဒီးဖဲန့ၣ် စီၤပၤဖိန့ၣ်ကိးဝဲအမါလၢ ကလဲၤပိာ်ဝဲခံလၢဝ့ၢ်ပူၤန့ၣ်လီၤ. ဒီးအမါန့ၣ်တဲဖျါထီၣ်ဝဲဒၣ်လၢ ယအဲၣ်ဒိးနၤ ဒီးယလိၣ်ကဲထီၣ်ယသးလၢပှၤကညီန့ၣ်လီၤ. ယတမ့ၢ်ပှၤကညီဖိဘၣ်န့ၣ်လီၤ. မုၢ်တနံၤလၢယမ့ၢ်လဲၤပိာ်ဝဲဒၣ်နခံန့ၣ်, နပၢ်မ့ၢ်သ့ၣ်ညါယၤလၢယကဲပယိၤန့ၣ် ကသူၣ်ဟ့သးဟ့ယၤ, ဒီးကအဲၣ်နံစဲယၤဒီးနၤတမံၤဘၣ်န့ၣ်လီၤ. ဒီးဖဲန့ၣ်အဝၤတဲအီၤ, ဒီးနတတဲယၤလၢအခီၣ်ထံးနကဲပယိၤမုၣ်ဘၣ်လဲၣ်. ဒီးအဝဲတဲဝဲဒၣ်, ယတဲနၤတဘူၣ်ဘၣ်, ယမ့ၢ်တဲနၤန့ၣ်တမ့ၢ်လၢ နကအဲၣ်ယၤဘၣ်အဃိသတးန့ၣ် ဆၢကတီၢ်ခဲအံၤဘၣ်လၢလၢ ယကဘၣ်တဲဖျါနၤန့ၣ်လီၤ. ခဲခဲအံၤယက့ၤအိၣ်ဒီး နဖိဒီး နကစၢ်လၢခူပူၤဝ့ၢ်ပူၤ, ဒီးယၤနာ်က့ ယခုၣ်ခုၣ်ကျဲးစၢး ဟဲက့ၤဆူနအိၣ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိန့ၣ်မၤဝဲတဘၣ်ဘၣ်ဒီး သးထီၣ်ဝဲအမါ, ဒီးတအဲၣ်ဒိးမၤပာ်တဲလီၤသးဒီး အမါလၢၤဘၣ်အဃိသတးန့ၣ်န့ၣ်, အဝဲကိးထီၣ်ဝဲအဖိခွါဒီး အဝဲစီၤပၤပျဲၢ်သ့ၣ်တဖၣ်ဘၣ်လၢဟဲတုၤဒီး က့ၤပိာ်ဝဲဒၣ်ခံန့ၣ်လီၤ. ဒီးပယိၤမုၣ်ဝဲန့ၣ်အိၣ်တ့ၢ်ဝဲဒၣ်လၢ ဟံၣ်ပူၤတဖျၢၣ်တဂၤဒီး အဝဲက့ၤကဲထီၣ်က့ၤဒၣ်လၢပယိၤဒီး အဝဲယူၤလီၤဝဲဒၣ်လၢထံ, ဒီးက့ၤဝဲဒၣ်လၢအပၢ်အအိၣ် လၢထံလာ်န့ၣ်လီၤ. ဒီးအပၢ်စ့ၢ်ကီးမ့ၢ်ဝဲဒၣ်ပယိၤစီၤပၤစ့ၢ်ကီးန့ၣ်လီၤ. ဒီးအဝဲ ပယိၤစီၤပၤဝဲန့ၣ်ထံၣ်ထီၣ်ဝဲအဖိမုၣ်ဒီး အဝဲသူၣ်ခုသးခုဝဲဒၣ်ဒီး တူၢ်လိာ်ဝဲပှဲၤဒီးတၢ်မုာ်မုာ်နါဆၢလီၤ. မ့မ့ၢ်အဖိမုၣ်တခီအိၣ်ဒီးမဲာ်ထံမဲာ်နိ, ဒီးသံကွၢ်ဝဲဒၣ်ဘၣ်မတၤလဲၣ်ဖိမုၣ်, နဟဲက့ၤလၢပၢ်အိၣ်ဒီးနတသူၣ်ဖှံသးညီ, မ့ၢ်နဘၣ်တၢ်မနုၤလဲၣ်. ဒီးအဖိမုၣ်တဲ ယတဘၣ်တၢ်နီတမံၤဘၣ်. ဒီးဖဲန့ၣ်န့ၣ်န့ၣ် စီၤပၤန့ၣ် ပယိၤစီၤပၤဝဲန့ၣ်န့ၣ် တဲဝဲ, မ့ၢ်လၢနဟဲက့ၤတုၤလံအဃိသတးန့ၣ် ပကအဲၣ်တီန့ၢ်နၤဒီး ပယိၤဖဲ အိၣ်ဖဲတၢ်လီၢ်ဖဲအံၤတဂၤ, ဒီးပက ပာ်အီၤလၢပဖိ, ဒီးနကကဲထီၣ်ဝဲဒၣ် အဝဲ ထံကီၢ်ပှၤကလုာ်လၢ ပၢဆှၢဂ့ၤနီၤ, ဒီးနဝၤစ့ၢ်ကီးန့ၣ်လီၤ. ဒီးအဖိမုၣ်တဲအီၤ ပၢ်, ယအဲၣ်ယဝၤတသ့ဒံးဘၣ်န့ၣ်လီၤ. ဝံသးစူၤဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးအပၢ်တဲအီၤဒီး နဘၣ်မတၤလဲၣ်, နဒိၣ်တုာ်ခိၣ်ပှဲၤလံ, ပအဲၣ်ဒိးဒိးတ့ဒိးဖျီနၤမိၢ်မိၢ်နီၢ်နီၢ်န့ၣ်လီၤ. ဒီးအဝဲစီၤပၤ ပယိၤစီၤပၤအဖိမုၣ်ဝဲန့ၣ်တဲအီၤလၢ အိၣ်ခိးဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးတုၤမ့ၢ်လၢစီၤပၤဖိဝဲ က့ၤဝဲဒၣ်ဒီးဖိခွါ, ဒီးက့ၤထံၣ်လိာ်သးဒီးအပၢ်ဒီး အပၢ်နာ်က့ၤသူၣ်ခုသးခုဒီး သူၣ်ဖှံသးညီဒီးသံကွၢ်ဝဲဒၣ်, ဖိခွါ, နဟဲက့ၤနမါတပာ်ယၤ, ဒီးဖိခွါန့ၣ်တဲအီၤ သံကွၢ်ယၤလၢ ယမါဂ့ၤတဂ့ၤန့ၣ်လီၤ. ယတအဲၣ်ဒိးတဲဘၣ်, အဝဲမ့ၢ်လၢတဟဲပိာ်ယခံဘၣ်အဃိသတးန့ၣ် ယသးထီၣ်ဒီး အဝဲအိၣ်တ့ၢ်က့ၤထဲတဂၤန့ၣ်လီၤ. ဒီးအပၢ်တဲအီၤ နမၤစၢၤန့ၣ်တသ့ဘၣ်, လဲၤကိးက့ၤနမါ, ယတဘၣ်သးလဲၤကိးဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤန့ၣ် မၤဝဲတဘၣ်ဘၣ်ဒီးကွၢ်ဖဲ အဖိခွါတၢ်ဘၣ်သးဒီး အဝဲတူၢ်လိာ်ဝဲဒၣ်စ့ၢ်ကီးန့ၣ်လီၤ. ဒီးဘၣ်တနံၤန့ၣ် အဖိခွါန့ၣ်န့ၣ် ဟးလိာ်ကွဲဝဲဒၣ်လၢ အပၢ်တ့တဂၤဝဲဒၣ် ထံကမျၢၢ်တဖျၢၣ်န့ၣ်ဒီး အပၢ်ဘုဂၤန့ၢ်အီၤချံးဖိတဘ့ၣ် လၢအနီၢ်ဆံးခါ, ဒီးတုၤမ့ၢ်လၢအဝဲဒိၣ်တုာ်ခိၣ်ပှဲၤဒီး ချံးဖိတဘ့ၣ်နာ်က့ၤ သးပှၢ်ထီၣ်လံန့ၣ်လီၤ. ဒီးစီၤပၤဖိန့ၣ် အဝဲဟဲဆ့ၣ်နီၤဝဲဒၣ်လၢ ထံကမျၢၢ်ဝဲန့ၣ်ဒီးကွၢ်ကီဒၣ် သံၣ်ဖိဖီဖိသ့ၣ်တဖၣ် ညၣ်ဖိသ့ၣ်တဖၣ် စံၣ်လိၤလိၤဒီးအသူၣ်မံအသးမုာ် ဒီးမၤသူၣ်ဖှံသးညီသးလၢ ကရၢၢ်ပူၤဝဲန့ၣ်လီၤ. ဒီးချံးဖိတဘ့ၣ်န့ၣ် အဝဲကွၢ်ဝဲဒၣ်ဒီး တဲဝဲဒၣ် ချံးဖိတဘ့ၣ်နၤအံၤ နဒိၣ်ထီၣ်လံမးလဲၣ်. ဒီးဖဲန့ၣ်န့ၣ်န့ၣ် အဝဲကွၢ်ဝဲဒၣ်တၢ်ဃ့တၢ်လၤခါန့ၣ်န့ၣ် ချံးဖိတဘ့ၣ်န့ၣ် ဟါမၢ်လၢအမဲာ်ညါန့ၣ်လီၤ. ဒီးအဝဲလူၤဃုဒီးလူၤကိးဝဲဒၣ် ချံးဖိတဘ့ၣ်န့ၣ်ဒီး ဃုကိးဝဲတဘၣ်ဒီး ဟဲက့ၤတဲဝဲလၢအပၢ်ဒီး အပၢ်မၢလီၤဝဲပျဲၢ်သ့ၣ်တဖၣ် ဟးလူၤဃုဝဲဒၣ်ချံးတဘ့ၣ်န့ၣ် တထံၣ်လၢၤဝဲဘၣ်န့ၣ်လီၤ. ဒီးချံးဖိတဘ့ၣ်န့ၣ် အဝဲယူၤလီၤဝဲဒၣ်လၢ ထံလာ်ဒီးအဝဲလဲၤဝဲဒၣ်လၢ ပယိၤစီၤပၤအအိၣ်န့ၣ်လီၤ. ဒီးပယိၤစီၤပၤန့ၣ်ထံၣ်ထီၣ်ဝဲဒၣ် ချံးတဘ့ၣ်န့ၣ်ဒီး အဝဲသူၣ်ဒိၣ်သးဖျိးဝဲဒၣ် တဲဝဲဒၣ် နၤတဂၤအံၤ နဟဲလၢယအိၣ် ယကမၤသံကွံာ်နၤန့ၣ်လီၤ. ဒီးချံးန့ၣ်တဲအီၤလၢမၤသံယၤတဂ့ၤနီၤ, ခဲအံၤယကဟဲတဲပျးနၤလၢ တၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးဖဲန့ၣ်န့ၣ် တဲဝဲ နတဲကွၢ်ဒ် နကတဲမတၤလဲၣ် ချံး. ဒီးချံးန့ၣ်တဲအီၤလၢ နဖိခွါန့ၣ် နဖိမုၣ်န့ၣ် အိၣ်ဒီးအဝၤ အိၣ်ဒီးအဖိခွါတဂၤန့ၣ်လီၤ. အဝဲမ့ၢ်ဝဲဒၣ်စီၤပၤဖိခွါစ့ၢ်ကီးန့ၣ်လီၤ. ယဟဲဒီးဒုးသ့ၣ်ညါက့ၤနၤလၢ နကသ့ၣ်ညါထွဲနဖိမုၣ်အတၢ်အိၣ်သးန့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤန့ၣ်တဲဝဲ, နတဲယၤတၢ်ဝံၤလံက့ၤဟီ. ဒီးဖဲန့ၣ်န့ၣ်န့ၣ် ချံန့ၣ် ဘၣ်ယိၣ်ဝဲဒၣ်လၢ ပယီၤစီၤပၤန့ၣ် ကမၤသံအဃိသတးန့ၣ် အဝဲဟဲက့ၤဒီး ဟဲက့ၤထူၣ်ဖျါထီၣ်အသးလၢ စီၤပၤဖိခွါအမဲာ်ညါန့ၣ်လီၤ. ဒီးစီၤပၤဖိခွါထံၣ်ကဒါက့ၤချံဒီး လဲၤဖီၣ်ထီၣ်ဝဲဒၣ်ဒီးတဲဝဲဒၣ်ဘၣ်လဲၣ်, နဟါမၢ်န့ၢ်ယၤ, ယတအဲၣ်ဒိးလၢနဟါမၢ်ဘၣ်. နကဘၣ်အိၣ်ဒီးယၤဖဲတစိၤလၢယတၢ်အိၣ်မူပူၤန့ၣ်လီၤ. ဒီးချံန့ၣ် အဝဲက့ၤပျၢ်လီၤက့ၤဝဲဒၣ်ဒီး ဖဲန့ၣ်န့ၣ်စီၤပၤန့ၣ် သ့ၣ်ညါဝဲဒၣ်လၢအဖိမုၣ်န့ၣ်အိၣ်ဒီးအဝၤ အိၣ်ဒီးအဖိအဃိသတးန့ၣ် အဲၣ်ဒိးဒိးတ့ဒိးဖျီဝဲဒၣ် အဖိမုၣ်ဝဲန့ၣ်လၢအမဲာ်ညါ ဃံဃံလၤလၤဒီး အဝဲကိးဝဲဒၣ် ပယီၤစီၤပၤဝဲန့ၣ် ကိးဝဲဒၣ်အပျဲၢ်ဖိပျဲၢ်လံၤသ့ၣ်တဖၣ် လၢ ကလဲၤဝဲဒၣ်လၢစီၤပၤအိၣ်ဒီး ကလဲၤဒုးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ, ဒီးအဲၣ်ဒိးဒိးတ့ဒိးဖျီဝဲဒၣ် အဖိမုၣ်ဖိခွါ ဃံဃံလၤလၤ, ဒီးအဲၣ်ဒိးထံၣ်ဘၣ်ဝဲဒၣ် တၢ်တ့တၢ်ဖျီတဘျီညါအံၤ ကဘၣ်မ့ၢ်တၢ်တ့တၢ်ဖျီလၢအဃံလၤ လၢအတၢ်အိၣ်မူပူၤန့ၣ်လီၤ. ဒီးဖဲန့ၣ်စီၤပၤအပျဲၢ်သ့ၣ်တဖၣ်န့ၣ် ဟဲထိၣ်လိၣ်ထီၣ်အသးလၢပှၤကညီဒီး ဟဲဝဲဒၣ်လၢစီၤပၤအအိၣ်န့ၣ်လီၤ. ဒီးဟဲဒီးဒုးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ လၢဘၣ်ဃးဝဲဒၣ် နဒဲမုၣ်န့ၣ် အကဲဝဲဒၣ်ပယီၤန့ၣ်လီၤ. အဃိသတးန့ၣ်န့ၣ် စီၤပၤန့ၣ်နၢ်ဟူဒီးသးဒိၣ်ထီၣ်ဝဲဒၣ်, ဒီးတဲဝဲဒၣ် သုဟဲတဲယၤမတၤလဲၣ်, ယတသ့ၣ်ညါတၢ်နီတမံၤဘၣ်. ဒီးဖဲန့ၣ်န့ၣ် စီၤပၤအပျဲၢ်သ့ၣ်တဖၣ်န့ၣ် ပယီၤစီၤပၤအပျဲၢ်သ့ၣ်တဖၣ်န့ၣ် ပဟဲဒုးသ့ၣ်ညါနၤ လၢန့ၣ်န့ၣ် ပယီၤစီၤပၤန့ၣ် အဲၣ်ဒိးဝဲဒၣ်လၢ ကဒိးတ့ဒိးဖျီဝဲဒၣ်အဖိမုၣ်ဒီးနဖိခွါ ဃံဃံလၤလၤန့ၣ်လီၤ. ဒီးဖဲန့ၣ်န့ၣ်စီၤပၤန့ၣ် သးဒိၣ်ထီၣ်ဝဲဒၣ်လၢ အဒဲမုၣ်ကဲပယီၤအဃိသတးန့ၣ် ဝဲတဘၣ်သးဝဲနီတစဲးဘၣ်ဒီး တဲလီၤဝဲဒၣ် က့ၤတဲက့ၤသုစီၤပၤန့ၣ် ယဒိးတ့ဒိးဖျီ ယဖိခွါဒီး နဖိမုၣ်တသ့ဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ဒ်လဲၣ်ဒ်လဲၣ်န့ၣ် စီၤပၤဖိန့ၣ်နၢ်ဟူဝဲဒၣ်ဒီး စီၤပၤဖိန့ၣ်ဟဲဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် အပၢ်သံကွၢ်အီၤ, ဖိခွါ, အဝဲနမါန့ၣ်အကဲပယီၤဧါ. ဒီးအဖိခွါတဲဝဲဒၣ်, ယတသ့ၣ်ညါတၢ်နီတမံၤဘၣ်. ဒီးမ့ၢ်ကန့ၣ်နမါမး. ဒီးအဖိခွါတဲဝဲလၢအဝဲအိၣ်တ့ၢ်လၢလီၢ်ခံဒီး မၤဒ်လဲၣ်အီၣ်ဒ်လဲၣ်ယတသ့ၣ်ညါဘၣ်န့ၣ်လီၤ. ဒီးယၤယတသ့ၣ်ညါဘၣ်ပှၤပိာ်မုၣ်ဘၣ်. ယဒိးတ့ဖျီသးဒီးပှၤကညီတသ့ဘၣ်. အဃိသတးန့ၣ် ယကအိၣ်ဒီး ယဖိခွါန့ၣ်လီၤ. ဒီးဖဲန့ၣ်စီၤပၤတဲဝဲ ပယီၤပျဲၢ်သ့ၣ်တဖၣ်ဒီး သုနၢ်ဟူကစၢ်ဒီးလီၤ. ယဖိခွါန့ၣ် တအဲၣ်ဒိးဝဲတၢ်ဒိးတ့ဒိးဖျီဘၣ်, တသ့ၣ်ညါ အဲၣ်ဖိအဲၣ်မါလၢၤဘၣ်န့ၣ်လီၤ. အဃိသတးန့ၣ် က့ၤဒုးသ့ၣ်ညါ ပယီၤစီၤပၤလၢ ယတူၢ်လိာ်တသ့ဘၣ်န့ၣ်လီၤ, တၢ်ဂ့ၢ်ဝဲန့ၣ်. ဒီးဖဲန့ၣ်န့ၣ် စီၤပၤ, ပယီၤစီၤပၤအပျဲၢ်သ့ၣ်တဖၣ်န့ၣ် ဟဲက့ၤဒီး တဲပျးဝဲဒၣ်ပယီၤစီၤပၤန့ၣ်လီၤ. ဒီးဖဲန့ၣ်ပယီၤစီၤပၤန့ၣ် သးဒိၣ်သးဖျိးတၢ်ဒီး သးဟ့ဝဲဒၣ်ဒီး ကိးဝဲဒၣ်အဖိမုၣ်ဒီး တဲဝဲဒၣ် မုၢ်ဆါဒီးမုၢ်တနံၤဆူညါန့ၣ် နတဘၣ်လဲၤထီၣ်လၢခိခိၣ်ဘၣ်, နတဘၣ်လဲၤဃုသ့ၣ်ညါက့ၤ နဖိဒီးနဝၤဘၣ်န့ၣ်လီၤ. ခဲခဲအံၤ ကစးထီၣ်န့ၢ်နတၢ်အိၣ်မူလၢအသီ, ဒီးနကဘၣ်အဲၣ်ဒၣ်ပှၤဖဲအံၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ်အပၢ်န့ၣ် ဒိးတ့ဒိးဖျီက့ၤဝဲဒၣ်အဖိမုၣ် လၢပယီၤဖဲ အဝဲအခိၣ်ဝ့ၢ်သ့ၣ်တဖၣ် ဃံဃံလၤလၤန့ၣ်လီၤ. ဒီးဖဲန့ၣ်န့ၣ် အဖိမုၣ်န့ၣ် အသးတမုာ်ဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ပယီၤမုၣ်ဝဲန့ၣ်န့ၣ် ဟံးထီၣ်ဝဲဒၣ်ဒီးပယီၤအဝဲန့ၣ်ဒီး အဝဲဒၢထီၣ်ဝဲဒၣ်အဖိန့ၣ်အိၣ်ဝဲဒၣ်လွံၢ်ဂၤ တဘျီဃီန့ၣ်လီၤ. ဒီးအဖိလွံၢ်ဂၤန့ၣ်မ့ၢ်ဝဲဒၣ်အဖိခွါလွံၢ်ဂၤ, ဒီးအဝဲဆိၣ်ဃီၣ်တ့ၢ်ဝဲဒၣ်လၢ အဒၢဂၤအဖိဝဲန့ၣ်န့ၣ် အဖိန့ၣ် တဘၣ်မ့ၢ်ဝဲဒၣ်ပယီၤဘၣ်, ကဘၣ်မ့ၢ်ဝဲဒၣ်ပှၤကညီန့ၣ်လီၤ. ဒီးတုၤမ့ၢ်လၢအဖိအိၣ်ဖျဲၣ်ထီၣ်ဒီး ကဲဝဲဒၣ်ပှၤကညီလွံၢ်ဂၤလၢာ်န့ၣ်လီၤ. တမ့ၢ်ဝဲဒၣ်ပယီၤဘၣ်န့ၣ်လီၤ. ဒီးအမိၢ်သိၣ်လိအီၤလၢ ဘၣ်ဃးဝဲဒၣ်ပှၤကညီတၢ်အိၣ်သး လၢခိခိၣ်သ့ၣ်တဖၣ်ဒီး အဖိသ့ၣ်တဖၣ်န့ၣ်နၢ်ပၢၢ်ဝဲဒၣ်လၢ အကဲပှၤကညီန့ၣ်လီၤ. အတကဲပယီၤဘၣ်န့ၣ်လီၤ. ဒီးလၢဖိအကျါတဂၤ ဖိန့ၣ်စၢၤန့ၣ် အဝဲအသးလီၤဂာ်လၢပယီၤအဃိသတးန့ၣ် အဝဲတဲဝဲအမိၢ်, ယၤယကဲပယီၤလီၤ, ယတကဲပှၤကညီဘၣ်. ယတအဲၣ်ဒိးသ့ၣ်ညါဝဲဒၣ် ပှၤကညီအ အဂ့ၢ်အကျိၤလၢခိခိၣ်ဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် အမိၢ်တဲအီၤ တဘၣ်မၤဒ်န့ၣ်တဂ့ၤနီၤ. ဒီးအမိၢ်တဲဒီးအဖိခွါ လၢအဝဲသၢဂၤန့ၣ်နီၤ, ယအဲၣ်ဒိးဝဲဒၣ်လၢသုအိၣ်ဒီးတၢ်ကူၣ်ဘၣ်ကူၣ်သ့, သုအိၣ်ဒီးသုသ့ၣ်ညါတၢ်လၢတၢ်ချၢ မ့မ့ၢ်ယၤန့ၣ် ယလဲၤထီၣ်ဝဲဒၣ်လၢခူသူၣ်ခိၣ် လၢပှၤအိၣ်တသ့ဘၣ်န့ၣ်လီၤ. ယပၢ်တအဲၣ်ပျဲယလဲၤဘၣ်အဃိသတးန့ၣ် ယအဲၣ်ဒိးလၢဖိခွါသၢဂၤလၢ သုသးလီၤဂာ်လၢပှၤကညီအဃိသတးန့ၣ် ယအဲၣ်ဒိးဝဲဒၣ်လၢသုလဲၤဃုသ့ၣ်ညါဝဲဒၣ် အဝဲ သ့ၣ်ဖါတံၢ် လၢယဝၤလၢညါတဂၤ, ဒီးလဲၤအိၣ်လဲၤဆိး, ဒီးလဲၤဃုတၢ်ကူၣ်ဘၣ်ကူၣ်သ့လၢအဝဲသ့ၣ်တဖၣ်အအိၣ်န့ၣ်လီၤ. ဒီးဖဲန့ၣ်အဖိခွါသၢဂၤန့ၣ် အၢၣ်လီၤဝဲဒၣ်လၢကလဲၤဝဲဒၣ် ဆူအပၢ်ဖးဒိၣ်အိၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲ ဟဲပျိၢ်လဲဒီးသး, ဟဲထီၣ်ဝဲဒၣ်လၢခိခိၣ်ဒီးအဝဲ ဒီပုၢ်ဝဲၢ်သၢဂၤန့ၣ် ဟဲတုၤလၢစီၤပၤနီၢ်ဒီး စီၤပၤတဲအီၤ, သုမ့ၢ်ဝၤဖဲလဲၣ်ဖိသ့ၣ်တဖၣ်လဲၣ်. ဒီးအဝဲသ့ၣ်တဲပျးဝဲဒၣ်လၢတၢ်မ့ၢ်တၢ်တီ အဝဲယမိၢ်န့ၣ်ကဲပယိၤလီၤ. ဒီးဘၣ်ဆၣ်သနာ်က့ပအိၣ်ဖျဲၣ်ဒီးန့ၣ် ပတကဲပယိၤဘၣ်, ပကဲဒၣ်ပှၤကညီဖဲအံၤန့ၣ်လီၤ. ဒီးယမိၢ်ပျၢ်လီၤယၤလၢ မ့ၢ်ယဟဲမၤလိတၢ်ဖဲ ခူပူၤဝ့ၢ်ပူၤဖဲန့ၣ်လီၤ. ဒီးစီၤပၤန့ၣ် အဝဲထံၣ်ထီၣ်ဝဲဒၣ် ပယိၤမုၣ်ဖိအဖိသၢဂၤန့ၣ်ဒီး ကွၢ်ဝဲဒၣ်ဒီး အဲၣ်ဘၣ်ဝဲဒၣ်ဒ်သိးအလံၤဖိ, ဒီးကိးဃီၤဝဲဒၣ်အဖိခွါ, တဲဝဲဒၣ်လၢကအံးထွဲကွၢ်ထွဲဝဲဒၣ် ဖိသၣ်သၢဂၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် ဖိသၣ်သၢဂၤန့ၣ် ဟဲအိၣ်ဟဲဆိးဝဲဒၣ်ဖဲန့ၣ်ဒီး မၤလိဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးဖဲန့ၣ်န့ၣ်န့ၣ် စီၤပၤဖိခွါန့ၣ် အဲၣ်ဘၣ်ဒ်သိးအဖိစ့ၢ်ကီးန့ၣ်လီၤ. ဒီးအခါဘၣ်ဒီး အဝဲ ဖိသၣ်သၢဂၤန့ၣ် တဲဃီၤဝဲဒၣ် စီၤပၤဖိန့ၣ်လၢ ကက့ၤကဒါက့ၤလၢအခူဝ့ၢ် လၢအမိၢ်အိၣ်ဆိးတၢ်လီၢ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိန့ၣ် တဲဃီၤလၢသုမ့ၢ်က့ၤန့ၣ် ယလဲၤပိာ်သုခံကသ့ဧါ. ဒီးအဝဲဒီပုၢ်ဝဲၢ်သၢဂၤန့ၣ် တဲဝဲဒၣ်လၢ ပအဲၣ်ဒိးလၢနလဲၤပိာ်ပခံ, ဒီးလဲၤဃုသ့ၣ်ညါက့ၤတၢ်လၢပအိၣ်ပဆိးအလီၢ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖိန့ၣ် ကတဲာ်ကတီၤသးဒီး တုၤလၢအခါဘၣ်ဒီး အဒီပုၢ်ဝဲၢ်သၢဂၤန့ၣ် ဟဲက့ၤဒီးစီၤပၤဖိန့ၣ် ဟဲက့ၤပိာ်ဝဲဒၣ်အခံန့ၣ်လီၤ. ဒီးဟဲက့ၤတုၤဖဲန့ၣ်ဒီး စီၤပၤပယိၤန့ၣ်ထံၣ်ထီၣ်ဝဲဒၣ် အလံၤခွါသၢဂၤဒီးသူၣ်ခုသးခု, ဒီးဖဲန့ၣ်လၢအလီၢ်ခံန့ၣ် ပှၤဟဲဝဲဒၣ်တဂၤဒီး စီၤပၤပယိၤဝဲန့ၣ်သံကွၢ်ဝဲဒၣ်, ဖုလံ, သုဟဲက့ၤဒီးပၢ်ဒီးပှၤတဂၤန့ၣ် ကဲမတၤလဲၣ်. ဒီးအလံၤသ့ၣ်တဖၣ်န့ၣ်တဲအီၤလၢ ပလဲၤဃုတၢ်ကူၣ်ဘၣ်ကူၣ်သ့ဒီး ပလဲၤအိၣ်ပဆိးဒီး ဖါတံၢ်တဂၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် စီၤပၤ အပယိၤစီၤပၤဝဲအဖိမုၣ်န့ၣ် ထံၣ်ထီၣ်ဝဲအဖိခွါဒီးသူၣ်ခုသးခုဒီး လဲၤစံၣ်ဖီၣ်ဃုဝဲဒၣ်န့ၣ်လီၤ. ဒီးဖဲန့ၣ်အဝဲထံၣ်ထီၣ်ဝဲဒၣ်အဝၤန့ၣ် ဟဲဝဲဒၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဝဲတအဲၣ်ဒိးကွၢ်ဝဲအမဲာ်ဘၣ်ဒီး အဝၤတဲအီၤ, ယမါဧၢ, ယအိၣ်ယဆိးဒီးနၤ စးထီၣ်လၢမုၢ်တနံၤန့ၣ် ယသ့ၣ်ညါဒၣ် ပှၤလၢယအဲၣ်အီၤန့ၣ် အိၣ်ဒၣ်ထဲနၤတဂၤန့ၣ်လီၤ. ဒီးဆၢကတီၢ်ခဲအံၤန့ၣ်န့ၣ် ယဟဲလူၤဃုက့ၤနၤ, ဒီးမ့ၢ်သ့မ့ၢ်ဘၣ်န့ၣ် ယကမၢနလဲၤအိၣ်ဒီးယၤ, နလဲၤအိၣ်ဒီးယၤမ့ၢ်တသ့ဘၣ်ဖုးသၢဖျၢၣ်ဒီး ယကဟဲအိၣ်ဒီးနၤန့ၣ်လီၤ. ဒီးအမါတဲအီၤလၢ နဟဲအိၣ်ဒီးယၤတသ့ဘၣ်, ယအိၣ်ဒီးယဟံၣ်ဃီလၢအသီလံ, ယအိၣ်ဒီးယဝၤ ယအိၣ်ဒီးယဖိသ့ၣ်တဖၣ်န့ၣ်လီၤ. ယဖိသ့ၣ်တဖၣ်န့ၣ်န့ၣ် ယအဲၣ်ဒိးမၢအဒိးန့ၢ်ဝဲဒီး တၢ်ကူၣ်ဘၣ်ကူၣ်သ့လၢနအိၣ်အဃိသတးန့ၣ် ယပျၢ်လီၤလၢကလဲၤအိၣ် ကလဲၤအိၣ်ကဆိးဒီးနၤဖဲန့ၣ်လီၤ. ဒီးအဝဲသ့ၣ်ဒိးတုၤခိၣ်ပှဲၤဒီးတၢ်ကူၣ်ဘၣ်ကူၣ်သ့လၢပှဲၤလံအဃိသတးန့ၣ် တုၤမ့ၢ်အဝဲသ့ၣ်ဟဲက့ၤတၢ်န့ၣ် ဟဲက့ၤတုၤလၢယအိၣ်ဒီး ယတအဲၣ်ဒိးမၢ လဲၤအိၣ်ဒီးနအိၣ်လၢၤဘၣ်န့ၣ်လီၤ. ဒီးဝံသးစူၤယၤလၢ ယတူၢ်လိာ်က့ၤနတၢ်အဲၣ်ခံဘျီတဘျီ တသ့လၢၤဘၣ်န့ၣ်လီၤ. ဒီးဖဲန့ၣ်စီၤပၤဖိန့ၣ်တဲအီၤ, စးထီၣ်လၢယလီၤဖးအံၤဒီးနၤဝံၤန့ၣ် ယတကၢၣ်ကးဖိမါနီတဂၤ, ဒီးယတထံၣ်န့ၢ်ပှၤပိာ်မုၣ်လၢယဂီၢ်နီတဂၤဘၣ်. မ့ၢ်ဒၣ်ယအဲၣ်နၤတဂၤလီၤ. ဒီးနတဲတ့ၢ်ယၤလၢမုၢ်တနံၤန့ၣ် ပကထံၣ်လိာ်သးအဃိသတးန့ၣ်န့ၣ် ယဟဲလူၤကဒါက့ၤနၤလီၤ. တူၢ်လိာ်က့ၤယၤန့ၣ်တက့ၢ်. ဒီးအဝဲအမါန့ၣ်တဲအီၤလၢ ယတူၢ်လိာ်နၤတသ့ဘၣ်. ဝံသးစူၤလီၤ. က့ၤက့ၤလၢနထံနကီၢ်, န နတၢ်အိၣ်တၢ်ဆိးအလီၢ် ကဲအဆိအချ့န့ၣ်တက့ၢ်နီၤ. ဒီးစီၤပၤဖိန့ၣ် ဃ့ကညးအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ အဝဲတတူၢ်လိာ်ဝဲဘၣ်န့ၣ်လီၤ. ဒီးဖဲန့ၣ်န့ၣ် အဖိခွါသၢဂၤနာ်က့ အဝဲအဲၣ်ဒိးဝဲဒၣ်လၢ ပၢ်ဖးဒိၣ်န့ၣ်ဟဲအိၣ်ဒီးဂီၤ, ဘၣ်ဆၣ်သနာ်က့ အဖိခွါဖိလၢအဆံးတဂၤန့ၣ် အသးလီၤလၢပယိၤအဃိသတးန့ၣ် မ့ၢ်လၢထံၣ်ဘၣ်ဝဲတၢ်ကကါန့ၣ် အဝဲအသးဒိၣ်ထီၣ်ဒီးအဲၣ်ဒိးမၤသံကွံာ်ဝဲဒၣ် စီၤပၤဖိန့ၣ်လီၤ. ဒီးအမိၢ်န့ၣ်သ့ၣ်ညါချုးဝဲဒၣ် အဖိခွါဆံးတဂၤန့ၣ် အသးဒိၣ်ထီၣ်လၢအတဲဖိခွါ မၤကၢ်န့ၣ်တဂ့ၤ, အဝဲတမ့ၢ်တၢ်လၢအဂ့ၤဘၣ်. မ့ၢ်တဲတီတီန့ၣ်န့ၣ် အဝဲမ့ၢ်ဝဲဒၣ် သုပၢ်အဆိကတၢၢ်တဂၤန့ၣ်လီၤ. မ့ၢ်လၢတၢ်အိၣ်သးတဒ်သိးဘၣ်အဃိသတးန့ၣ်န့ၣ် ပဘၣ်လီၤဖးလိာ်သး, ဒီးခဲကနံၣ်အံၤန့ၣ် ယတအဲၣ်ဒိးလၢနသးလီၤလၢပယိၤဘၣ်. ဒီးဖဲန့ၣ်န့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် ဃ့ကညးက့ၤ အပုၢ်ဖိဝဲန့ၣ်ဒီး အပုၢ်ဖိဝဲန့ၣ် ဆှၢက့ၤအသးဒီး အဝဲအမါန့ၣ်တဲစီၤပၤဖိန့ၣ် ယပာ်ဒိၣ်ပာ်ကဲနၤကစီဒီလီၤ. အဃိသတးန့ၣ်န့ၣ် ယဝံသးစူၤ ယကအိၣ်ဂ့ၤဒီးယံၤဖိဃီဖိ လၢမုာ်မုာ်ခုၣ်ခုၣ် ဒီးအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, သုတအိၣ်ဒီးတၢ်အုၣ်လီၤစူၤက့ၤလီၤ, ဒီးသုဒိးသးဖျိး, ဒီးယံၤဖိဃီဖိကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်န့ၣ် ယဆၢလၢနကက့ၤန့ၣ်လီၤ. ဒီးစီၤပၤဖိန့ၣ်မၤဝဲဒ်လဲၣ်ဒ်လဲၣ်, မၤဝဲတဘၣ်ဘၣ်ဒီး အဝဲဟဲက့ၤဝဲဒၣ်လၢ အခိၣ်ဝ့ၢ်လၢအထံကီၢ်ဒီး ဟဲက့ၤဝဲဒၣ်ဒီးအဖိခွါဒီးပၢ်, ဒီးပၢဆှၢအီၤဂ့ၤထံကီၢ်, ဒီးပူဖိဝဲန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ပှၤလၢကနၣ်တၢ်ဖိကိးဂၤဒဲး, မ်သုကဘၣ်တၢ်ဆိၣ်ဂ့ၤဆိၣ်ဝါ ကိးဂၤဒဲးန့ၣ်တက့ၢ်. တၢ်ဘျုး.